ဖျါန့ၣ် ပမၤလိအီၤသ့လၢကျဲအသနူအိၣ်အကလုာ်ကလုာ်န့ၣ်နီၤ, လၢအကျါဒ်န့ၣ် ကျဲလၢပမၤလိအီၤအညီကတၢၢ်ဒီးပနၢ်ပၢၢ်အီၤကသ့လၢပှၤကိးဂၤဒဲးအဂီၢ်ဒ်န့ၣ် ကမ့ၢ်ဒၣ် တၢ်သံကွၢ်စံးဆၢအသနူအကျဲန့ၣ် အဝဲပမုၢ်လၢ်စ့ၢ်ကီးန့ၣ်လီၤ. ဒီးအဝဲအံၤ အဝဲပအဲၣ်ဒိးမၤလိတၢ်မၤလိအကျိၤကွာ်အကျဲလၢအမ့ၢ်ဒၣ်တၢ်သံကွၢ်စံးဆၢအသနူန့ၣ်လီၤ. ဒီးပနာ်စ့ၢ်ကီးလၢလီၣ်ဖျါဝဲအံၤန့ၣ် ကဒုးကပီၤထီၣ်ပသးအမဲာ် လၢကဒုးထံၣ်ပှၤယွၤအတၢ်မ့ၢ်တၢ်တီဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးအဲၣ်ဒိးဒုးသ့ၣ်ညါဒ်န့ၣ်လီၤ. ပကမၤလိအီၤ ဒ်အိၣ်ဒၣ် 22 ဆၢဒိၣ်အသိးန့ၣ် တဆၢဒိၣ်တဆၢဒိၣ်တဆၢဒိၣ်စုာ်စုာ်န့ၣ် ပကမၤလိအီၤ, ဒီးတဆၢဒိၣ်ဘၣ်တဆၢဒိၣ်စုာ်စုာ်စ့ၢ်ကီးန့ၣ် ကအိၣ်ဒီးအတၢ်ကတိၤလၢညါ အတၢ်ကတိၤလၢခံစ့ၢ်ကီးန့ၣ်လီၤ. အဃိဒီးခဲအံၤန့ၣ် ပကလဲၤသကိးဆူအဆိကတၢၢ်တဆၢဒိၣ်လၢအမ့ၢ်ဒၣ် လီၣ်ဖျါအဆၢဒိၣ် 1 န့ၣ်လီၤ. လီၣ်ဖျါအဆၢဒိၣ် 1 အတၢ်ကတိၤလၢညါ တၢ်ကတိၤလၢပအဲၣ်ဒိးတဲအီၤန့ၣ်မ့ၢ်ဒၣ်ဒ်န့ၣ်လီၤ. မ့ၢ်တၢ်ဒုးသ့ၣ်ညါပှၤလၢ အမ့ၢ်ပသးသမူလီၤထူလီၤယိာ်တၢ်အုၣ်ခီၣ်တဂၤ အတၢ်မ့ၢ်တၢ်တဖၣ်လီၤတံၢ်လီၤဆဲး လၢအလီၣ်ဖျါထီၣ်တၢ်သ့ၣ်တဖၣ်န့ၣ်လီၤ. အဝဲအံၤကမ့ၢ်လံာ်လီၣ်ဖျါအဆၢဒိၣ် 1 အတၢ်ကတိၤလၢညါ လၢဒုးသ့ၣ်ညါပှၤ လၢအမ့ၢ်ကစၢ်ခရံာ်အတၢ်မ့ၢ်တၢ်လၢပဂီၢ် ဒ်လဲၣ်သ့ၣ်တဖၣ်လီၤတံၢ်လီၤဆဲးတထံၣ်ဘၣ်တထံၣ်န့ၣ်လီၤ. အခဲအံၤ ပကလဲၤလၢပတၢ်မၤလိအသနူအကျဲအ method လၢအမ့ၢ်ဒၣ် တၢ်သံကွၢ်စံးဆၢန့ၣ်လီၤ. ဒီးတၢ်စံးဆၢဒ်န့ၣ်ကအိၣ်ဒၣ်သၢဖျၢၣ်သၢဖျၢၣ်န့ၣ်လီၤ. အဃိဒီး ပကဂ့ၢ်တၢခံသၢ ဒီးပကစံးဆၢဒၣ် ပကစၢ်ဒၣ်ပဝဲ အဝဲန့ၣ် ပတၢ်စံးဆၢမ့ၢ်ဘၣ် 50 မျးကယၤဆူအဖီခိၣ်န့ၣ် အဝဲန့ၣ် ပမ့ၢ်ပှၤလၢနၢ်ပၢၢ်လံာ်လီၣ်ဖျါ တဝာ်ဘျဲၣ်လံဘၣ်နီၤ. အဝဲအံၤကမ့ၢ်စ့ၢ်ကီးတၢ်မၤကွၢ်ပတၢ်နၢ်ပၢၢ်လံာ်လီၣ်ဖျါ ဒီးတဘျီဃီ ပကလဲၤစ့ၢ်ကီးလၢကျဲသနူအဝဲအံၤန့ၣ်လီၤ. ဆိကတၢၢ် တၢ်သံကွၢ်တဖျၢၣ်န့ၣ် လံာ်လီၣ်ဖျါအံၤ ဘၣ်တၢ်ဒုးလီၣ်ဖျါထီၣ်ဆူစီၤယိၤဟၣ် ဒီးဘၣ်တၢ်ကိးအီၤလၢ က တၢ်မူလီၢ်ခံတဃၣ်အတၢ်လီၣ်ဖျါ, ခ တၢ်လၢကမၤအသးလၢခံကတၢၢ်အတၢ်လီၣ်ဖျါ, ဂ ယ့ၣ်ၡူးခရံာ်အတၢ်လီၣ်ဖျါ. တၢ, ခံ, သၢ. အတၢ်စံးဆၢန့ၣ်မ့ၢ်ဝဲဒၣ် လံာ်လီၣ်ဖျါအံၤ ဘၣ်တၢ်ဒုးလီၣ်ဖျါထီၣ်ဆူစီၤယိၤဟၣ် ဒီးဘၣ်တၢ်ကိးအီၤလၢ ယ့ၣ်ၡူးခရံာ်အတၢ်လီၣ်ဖျါန့ၣ်လီၤ. ခံဖျၢၣ်တဖျၢၣ်, ပှၤကွဲးလံာ်လီၣ်ဖျါ ဒီးလံာ်လီၣ်ဖျါအဂံၢ်ထံးန့ၣ်မ့ၢ်မတၤလဲၣ်. က စီၤယိၤဟၣ်, ခ ကစၢ်ယွၤ, ဂ ယ့ၣ်ၡူးခရံာ်. အတၢ်စံးဆၢန့ၣ်မ့ၢ်ဝဲဒၣ် ယ့ၣ်ၡူးခရံာ်န့ၣ်လီၤ. သၢဖျၢၣ်တဖျၢၣ်, ဘၣ်မနုၤလၢလံာ်လီၣ်ဖျါအံၤ ဘၣ်တၢ်ဟ့ၣ်အီၤလၢယ့ၣ်ၡူးခရံာ်န့ၣ်လဲၣ်. က ဘၣ်တၢ်ဟ့ၣ်အီၤမ့ၢ်လၢအိၣ်ဒီးဟီၣ်ခိၣ်တၢ်ခူသူၣ်တဖၣ်, ခ ဘၣ်တၢ်ဟ့ၣ်အီၤမ့ၢ်လၢအဝဲကပၢတၢ်နံၣ်လၢအကထိ, ဂ ဘၣ်တၢ်ဟ့ၣ်အီၤမ့ၢ်လၢအဝဲအိၣ်ဒီးတၢ်ခူသူၣ်လၢတၢ်အကတၢၢ်အကတီၢ်. အတၢ်စံးဆၢန့ၣ်မ့ၢ်ဒၣ် ဘၣ်တၢ်ဟ့ၣ်အီၤမ့ၢ်လၢအဝဲအိၣ်ဒီးတၢ်ခူသူၣ်လၢတၢ်အကတၢၢ်အကတီၢ်န့ၣ်လီၤ. လွံၢ်ဖျၢၣ်တဖျၢၣ်, ယ့ၣ်ၡူးဆှၢလီၤမတၤတဂၤဆူစီၤယိၤဟၣ် ဒ်သိးအကလီၣ်ဖျါထီၣ်တၢ်လဲၣ်. က မူခိၣ်ကလူး, ခ ပှၤသးပှၢ်နွံဂၤလၢမူခိၣ်, ဂ တၢ်ဒူတၢ်ဃိၤ. တၢ်စံးဆၢန့ၣ်မ့ၢ်မူခိၣ်ကလူးန့ၣ်လီၤ. ယဲၢ်ဖျၢၣ်တဖျၢၣ်, လံာ်လီၣ်ဖျါအဆၢဒိၣ် 1 ပူၤ စီၤယိၤဟၣ်ဘၣ်တၢ်ပာ်ဖျါအီၤဒ်အမ့ၢ် က ပှၤသးပှၢ်, ခ တၢ်မၢဖိလၢဘၣ်တၢ်အဲၣ်အီၤအဒိၣ်ကတၢၢ်, ဂ ယ့ၣ်ၡူးခရံာ်အခ့အပှၤ. ယ့ၣ်ၡူးခရံာ်အခ့အပှၤန့ၣ်လီၤ. တၢ်စံးဆၢ အဝဲအံၤမ့ၢ်ကပတဲ 1 တုၤလၢ 5 န့ၣ် အဝဲတၢ်သံကွၢ်စံးဆၢသ့ၣ်တဖၣ် အဝဲအံၤအိၣ်ဒၣ်လၢအဆၢဒိၣ် 1 အဆၢဖိ 1 အပူၤန့ၣ်လီၤ. ဃုဖျၢၣ်တဖျၢၣ်, မုၢ်မဆါတနံၤအံၤ လံာ်လီၣ်ဖျါန့ၣ် ကြၢးဝဲဘၣ်ဝဲလၢပဂီၢ် လၢပဘၣ်ဖးအီၤန့ၣ်မ့ၢ်လၢ က ယွၤမၢမူခိၣ်ကလူးတိၢ်န့ၢ်တၢ်လၢအစံးဝဲဒီးဟ့ၣ်အီၤဆူစီၤယိၤဟၣ်, ခ တၢ်ဂ့ၢ်တၢ်ကျိၤအါမးလၢတၢ်တၢနုာ်ဃာ်အီၤ, ဂ စီၤယိၤဟၣ်တၢ်လၢအထံၣ်ဝဲခဲလၢာ်န့ၣ် ပာ်ဖျါဝဲလၢတၢ်သူၣ်တီသးရၢ်. တၢ်စံးဆၢန့ၣ်မ့ၢ်ဝဲဒၣ် စီၤယိၤဟၣ် တၢ်လၢအထံၣ်ဝဲခဲလၢာ်န့ၣ် ပာ်ဖျါဝဲလၢတၢ်သူၣ်တီသးရၢ်အပူၤ ဒ်အမ့ၢ်ဝံယိၤဟၣ်အသိးန့ၣ်လီၤ. အဝဲန့ၣ်အိၣ်ဒၣ်လၢအဆၢဒိၣ် 1 အဆၢဖိ 2 အပူၤန့ၣ်လီၤ. နွံဖျၢၣ်တဖျၢၣ်, လံာ်လီၣ်ဖျါ 1 အပူၤ ပှၤလၢအဘၣ်ဆိၣ်ဂ့ၤန့ၣ်မ့ၢ်ပှၤဒ်လဲၣ်တဖၣ်လဲၣ်. က ပှၤလၢအဖး ဒိးန့ၢ်တၢ်ကွဲးလၢလံာ်လီၣ်ဖျါအပူၤ, ခ ပှၤလၢအနၢ်ဟူ ဒိးန့ၢ်တၢ်ကွဲးလၢလံာ်လီၣ်ဖျါအပူၤ, ဂ ပှၤလၢအအဲၣ်ယွၤအကလုၢ်ကထါ အဝဲပမ့ၢ်ဖးလံာ်လီၣ်ဖျါအဆၢဒိၣ် 1 အဆၢဖိ 3 ဒီးလံာ်လီၣ်ဖျါအဆၢဒိၣ် 22 အဆၢဖိ 7 န့ၣ် ပကထံၣ်ဘၣ်အတၢ်စံးဆၢလၢအမ့ၢ် ပှၤလၢအဖး, ပှၤလၢအဒိးန့ၢ်, ပှၤလၢအနၢ်ဟူ ယွၤအကလုၢ်ကထါန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. ဃိးဖျၢၣ်တဖျၢၣ်, ဘၣ်မနုၤလၢပကြၢးဖးဒီးဒိးန့ၢ်တၢ်လၢဘၣ်တၢ်ကွဲးအီၤလၢလံာ်လီၣ်ဖျါအပူၤန့ၣ်လဲၣ်. က မ့ၢ်လၢမတၤတဂၤမးတသ့ၣ်ညါမုၢ်စံၣ်ညီၣ်အနံၤ လၢအမ့ၢ်ဒၣ်မုၢ်နံၤခံကတၢၢ် ကစၢ်အမုၢ်နံၤန့ၣ်ဘၣ်. ခ မ့ၢ်လၢမုၢ်နံၤခံကတၢၢ်အိၣ်လၢကစၢ်ယွၤအစုပူၤ, ဂ မ့ၢ်လၢပကသ့ၣ်ညါယွၤတၢ်ဘၣ်သးလၢပတၢ်အိၣ်မူအပူၤ. အဝဲအံၤတၢ်စံးဆၢန့ၣ် သန့ၤထီၣ်အသးလၢပဝဲတဂၤဘၣ်တဂၤ ပတၢ်နၢ်ပၢၢ်အဖီခိၣ်န့ၣ်လီၤ. ခွံ, တၢ်အိၣ်ဖှိၣ်နွံပူၤ, တၢ်အိၣ်ဖှိၣ်နွံဖှိၣ်အံၤအိၣ်လၢတၢ်လီၢ်ဖဲလဲၣ်. က Asia Minor အၤစံ, ခ ယူရပၤ, ဂ အၤဖရံကၤ. တၢ်စံးဆၢန့ၣ် အၤစံန့ၣ်လီၤ. အိၣ်လၢအဆၢဒိၣ် 1 အဆၢဖိ 4. 10 ဖျၢၣ်, စီၤယိၤဟၣ်ဆၢဂ့ၤတၢ်အိၣ်ဖှိၣ်နွံဖုလၢမတၤအခၢၣ်စးလဲၣ်. ဆၢဒိၣ် 1 ဆၢဖိ 5, က ယ့ၣ်ၡူးခရံာ်, ခ မူခိၣ်ကလူးတဖၣ်, ဂ ဝံတဖၣ်. ယ့ၣ်ၡူးခရံာ်န့ၣ်လီၤ. 11 ဖျၢၣ်, တၢ်သံကွၢ် 11 ဖျၢၣ်န့ၣ် လံာ်လီၣ်ဖျါ 1 အပူၤ ယ့ၣ်ၡူးဘၣ်တၢ်ပာ်ဖျါထီၣ်အီၤဒ်လဲၣ်. ပထံၣ်ဘၣ်လၢအဆၢဒိၣ် 1 အဆၢဖိ 4, 5 အပူၤန့ၣ်လီၤ. ကစၢ်ယ့ၣ်ၡူးခရံာ် ဒ်အမ့ၢ်ပှၤအုၣ်ခီၣ်တၢ်အသိးန့ၣ် ဘၣ်တၢ်ပာ်ဖျါထီၣ်အီၤ, တၢတခါ က န့ၣ် ပှၤလၢအအုၣ်သးလၢအကလုၢ်တီ, ခ ပှၤအိၣ်ဖျဲၣ်ဆိလၢတၢ်သံ, ဂ ဟီၣ်ခိၣ် စီၤပၤတဖၣ်အခိၣ်တဂၤ, ဃဒိၣ် ပှၤလၢအအိၣ် ဒီးအိၣ်တ့ၢ် ဒီးကဟဲတဂၤ. အဝဲအံၤမ့ၢ်ကစၢ်ခရံာ် အတၢ်ပာ်ဖျါထီၣ်အတၢ်မ့ၢ်တၢ်လၢပဂီၢ်လၢ လီၣ်ဖျါအဆၢဒိၣ် 1 အဆၢဖိ 4, 5 အပူၤန့ၣ်လီၤ. တၢ်သံကွၢ် 12 ဖျၢၣ်, ယ့ၣ်ၡူးမၤတၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ဒ်လဲၣ်. အုၣ်က့ၤခီၣ်က့ၤပှၤဒ်လဲၣ်န့ၣ်လီၤ. အဝဲအံၤပမ့ၢ်ဖးလၢအဆၢဒိၣ် 1 အဆၢဖိ 5 အပူၤန့ၣ်, ကဒိၣ် ယ့ၣ်ၡူးသ့စီကွံာ်ပတၢ်ဒဲးဘးလၢအသွံၣ်စီဆှံဒၣ်ဝဲ, ခ ပှ့ၤက့ၤပှၤလၢတၢ်ဒဲးဘးလၢပှၤဒုးလီၤတဲာ်ပှၤလၢအပူၤ, ဂ ပာ်ပှၤလၢယွၤအစုထွဲ. တၢ်စံးဆၢန့ၣ်မ့ၢ်ဒၣ် က ယ့ၣ်ၡူးသ့စီကွံာ်ပတၢ်ဒဲးဘးလၢအသွံၣ်စီဆှံဒၣ်ဝဲန့ၣ်လီၤ. 13 ဖျၢၣ်တဖျၢၣ်, လံာ်လီၣ်ဖျါ 1 အပူၤ ယ့ၣ်ၡူးပာ်ဖျါထီၣ်အသးအတၢ်ဟူးတၢ်ဂဲၤလၢပှၤစူၢ်က့ၤနာ်က့ၤတၢ်တဖၣ်အလိၤ အဖီခိၣ်အိၣ်ဒ်လဲၣ်. ပမ့ၢ်ဖးလၢလီၣ်ဖျါ 1, 5 န့ၣ် ပကထံၣ်ဘၣ်ဝဲ ကစၢ်ယ့ၣ်ၡူးခရံာ် အိၣ်ဒီးသးအတၢ်ဟူးတၢ်ဂဲၤလၢပဝဲသ့ၣ်တဖၣ်အလိၤန့ၣ်မ့ၢ်ဒၣ် အဲၣ်ပှၤန့ၣ်လီၤ. 14 ဖျၢၣ်တဖျၢၣ်, တၢ်မၢဖိစီၤယိၤဟၣ် ဆိၣ်ဂ့ၤယ့ၣ်ၡူးဒ်လဲၣ်. အဆၢဒိၣ် 1 အဆၢဖိ 6 ဖဲန့ၣ်န့ၣ်, ကဒိၣ် စံးဝဲဒၣ်, မ်တၢ်လၤကပီၤဒီးတၢ်စိတၢ်ကမီၤ အိၣ်ဒီးအီၤအစိၤစိၤဃၣ်ဃၣ်တက့ၢ်. အၤမ့ၣ်. ခ စံးဝဲ, မ်တၢ်စိတၢ်ကမီၤ ဒီးတၢ်သ့တၢ်လၢာ်အိၣ်ဒီးအစိၤစိၤဃၣ်ဃၣ်တက့ၢ်. အၤမ့ၣ်. ဂ စံးဝဲ, မ်တၢ်စံးထီၣ်ပတြၢၤ ဒီးဘၣ်တၢ်ယူးယီၣ်အီၤအစိၤစိၤဃၣ်ဃၣ်တက့ၢ်. အၤမ့ၣ်. တၢ်စံးဆၢမ့ၢ်ကဒိၣ်န့ၣ်လီၤ. စံးဝဲဒၣ်, မ်တၢ်လၤကပီၤ ဒီးတၢ်စိတၢ်ကမီၤ အိၣ်ဒီးအီၤအစိၤစိၤဃၣ်ဃၣ်တက့ၢ်. အၤမ့ၣ်. 15 ဖျၢၣ်တဖျၢၣ်, ကယဲၢ်ပှၤကလုာ်ကလုာ်လၢဟီၣ်ခိၣ်ချၢ ကဘၣ်တၢ်မနုၤလၢယ့ၣ်ၡူးဟဲလၢဟီၣ်ခိၣ်အံၤအဃိလဲၣ်. ဆၢဒိၣ် 1 ဆၢဖိ 7, ကဒိၣ် ကဟီၣ်ဝဲယၢၤဝဲ, ခ ကပျံၤတၢ်ဖုးတၢ်, ဂ ကသူၣ်ခုသးခု. တၢ်စံးဆၢမ့ၢ်ဝဲဒၣ် က ကဟီၣ်ဝဲယၢၤဝဲန့ၣ်လီၤ. 16 ဖျၢၣ်တဖျၢၣ်, ယ့ၣ်ၡူးပာ်ဖျါထီၣ်အနီၢ်ကစၢ်အသးဆူစီၤယိၤဟၣ်အအိၣ်ဒ်လဲၣ်. ကဒိၣ် ဒ်အမ့ၢ်ကဒီးဂၤ, ခ ပှၤလၢအအိၣ်ဝဲ, အိၣ်တ့ၢ်, ဒီးကဟဲတဂၤ, ဂ ပှၤလၢသ့တၢ်လၢာ်ကစၢ်ယွၤ. ပမ့ၢ်ဖးလၢအဆၢဒိၣ် 1 အဆၢဖိ 8 ဒ်န့ၣ် အဝဲအံၤဘၣ်ဝဲဒၣ်ခဲလၢာ်န့ၣ်လီၤ. စံနွံဖျၢၣ်တဖျၢၣ်, ဖဲတၢ်မၢဖိစီၤယိၤဟၣ် အိၣ်ဒီးတၢ်လီၣ်ဖျါအကတီၢ်န့ၣ် အိၣ်လၢတၢ်လီၢ်ဖဲလဲၣ်. အဆၢဒိၣ် 1 ဆၢဖိ 9 ဖဲန့ၣ်, ကးဒိၣ်, ရိမ့ၤ, ခးကဝီၤ, ကီၢ်ပၤမူ, ဂၤ, ယရူၤၡလ့ၣ်. ကီၢ်ပၤမူခးကဝီၤန့ၣ်လီၤ. ကစၢ်အမုၢ်တနံၤန့ၣ်မ့ၢ်ဖဲလဲၣ်တနံၤလဲၣ်, ဖဲလဲၣ်တသီလဲၣ်. အဆၢဒိၣ် 1 အဆၢဖိ 10, ကးဒိၣ်မုၢ်ဃုနံၤ, ခးအိၣ်ဘှံးနံၤ, ဂၤမုၢ်နံၤတသီသီ, တၢ်ဆၢကတီၢ်တကတီၢ်. အဝဲအံၤန့ၣ် တၢ်စံးဆၢန့ၣ်အိၣ်ဒၣ်လၢပဝဲသ့ၣ်တဖၣ်အဖီခိၣ်န့ၣ်လီၤ. 16 ဖျၢၣ်တဖျၢၣ်, တၢ်မၤအသးဒီးစီၤယိၤဟၣ်ဒ်လဲၣ်, ဖဲဒိးန့ၢ်ဘၣ်တၢ်လီၣ်ဖျါအမုၢ်နံၤန့ၣ်, က စီၤယိၤဟၣ်အိၣ်လၢသးအပူၤ, ခ စီၤယိၤဟၣ်အိၣ်လၢတၢ်ဘၣ်ယိၣ်ဘၣ်ဘီတၢ်ဝံတၢ်ယိးအပူၤ, ဂၤ စီၤယိၤဟၣ်အိၣ်ဒီးတၢ်ကိၢ်တၢ်ဂီၤလၢအမုၢ်နံၤခံကတၢၢ်လၢကီၢ်ပၤမူအပူၤ. တၢ်စံးဆၢမ့ၢ်ဝဲဒၣ် ကးဒိၣ် စီၤယိၤဟၣ်အိၣ်လၢသးအပူၤအကတီၢ်န့ၣ်လီၤ. 1 အဆၢဖိ 10 ဖဲန့ၣ်. တၢ်သံကွၢ်အဖျၢၣ် 20 ဖျၢၣ်န့ၣ်, တၢ်လီၣ်ဖျါအခီၣ်ထံးကတၢၢ်အခါန့ၣ် စီၤယိၤဟၣ်နၢ်ဟူတၢ်အကလုၢ်လီၤဂာ်ဒ်လဲၣ်. က ကလံၤသီၣ်အသိး, ခ ကွဲသီၣ်အသိး, ဂၤ ထံသီၣ်အသိး. တၢ်စံးဆၢမ့ၢ် ခ ကွဲသီၣ်အသိး. 21, တၢ်အကလုၢ်သီၣ်လၢမူခိၣ်န့ၣ် နဲၣ်စီၤယိၤဟၣ်လၢကဘၣ်မၤတၢ်မနုၤလဲၣ်. အဆၢဒိၣ် 1 အဆၢဖိ 11 ဖဲန့ၣ်, က ဒ်စီၤယိၤဟၣ်ကဟံးထီၣ်လံာ်ထူဒီးကအီၣ်ဝဲ, ခ ဒ်သိးကဟဲထီၣ်လၢတၢ်မဲာ်ညါဒီးကွၢ်ထီၣ်တၢ်ဆူထး, ဂၤ ဒ်သိးကကွဲးတၢ်လၢအထံၣ်ဝဲတဖၣ်လၢလံာ်ပူၤ, ဒီးဟ့ၣ်ယုၢ်ဆူတၢ်အိၣ်ဖှိၣ်နွံဖှိၣ်. တၢ်စံးဆၢမ့ၢ်ဝဲဒၣ် ဂၤ ဒ်သိးအကကွဲးတၢ်လၢအထံၣ်ဝဲတဖၣ်လၢလံာ်ပူၤ, ဒီးဟ့ၣ်ယုၢ်ဆူတၢ်အိၣ်ဖှိၣ်နွံဖှိၣ်န့ၣ်လီၤ. 22, တၢ်အိၣ်ဖှိၣ်နွံဖှိၣ်, တၢ်အိၣ်ဖှိၣ်နွံပူၤန့ၣ် မ့ၢ်တၢ်အိၣ်ဖှိၣ်မနုၤသ့ၣ်တဖၣ်လဲၣ်. ပမ့ၢ်ဖးလၢလီၣ်ဖျါ 1:11 န့ၣ် ပကထံၣ်ဘၣ်ဝဲ တၢ်အိၣ်ဖှိၣ်နွံဖုလၢအမ့ၢ်ဒၣ် အ့းဖ့းစူး, စမူရနၤ, ပ့းကမူ, သူးတံရၤ, စၤဒံ, ဖံလဒဲလဖံ, လီၤတကံသ့ၣ်တဖၣ်န့ၣ်လီၤ. 23, စီၤယိၤဟၣ်ထံၣ်မနုၤ ဖဲနၢ်ဟူတၢ်အသီၣ်ဒီးဃၣ်ကဒါအသးအခါလဲၣ်. က ထံၣ်ယွၤအသးနွံဖျၢၣ်, ခ ထံၣ်မ့ၣ်အူဒၢနွံဖျၢၣ်, ဂၤ ထံၣ်တၢ်လုၢ်ဟံၣ်လၢမူခိၣ်. အတၢ်စံးဆၢမ့ၢ်ဝဲဒၣ် ခ ထံၣ်မ့ၣ်အူဒၢနွံဖျၢၣ်န့ၣ်လီၤ. 24, ပှၤကညီဖိခွါအခိၣ်သူအိၣ်လီၣ်ဖျါထီၣ်အသးဒ်လဲၣ်. လၢအဆၢဒိၣ် 1 အဆၢဖိ 14 ဖဲန့ၣ် ပကထံၣ်ဘၣ်, က ဝါဝဲဒ်မူခိၣ်ဖီအသိး, ခ ဝါဝဲဒ်သိဆူၣ်အသိး, ဂၤ ဝါဝဲဒ်ဘျ့ကပီၤအသိး. အတၢ်စံးဆၢန့ၣ်မ့ၢ်ဒၣ် က ဒီးခ ဒ်မူခိၣ်ဖီအသိး ဒ်သိဆူၣ်အသိးန့ၣ်လီၤ. 25, ပှၤကညီဖိခွါအခီၣ်လၢ်လီၤဂာ်လၢမနုၤတမံၤလဲၣ်. က ဒ်တိၢ်ဘီစီလၢအဘၣ်ပှံာ်လၢမ့ၣ်အူအသိး, ခ ဒ်တၢ်အၢၣ်ဝါအသိး, ဂၤ ဒ်လၢၢ်ဖျါကလၤအသိး. ဒ်တိၢ်ဘီစီလၢအဘၣ်ပှံာ်လၢမ့ၣ်အူအသိး ကဒိၣ်န့ၣ်လီၤ. 26, ပှၤကညီဖိခွါအကလုၢ်သီၣ်လီၤဂာ်ဒ်လဲၣ်. လၢအဆၢဒိၣ် 1 အဆၢဖိ 15 ဖဲန့ၣ် ပကထံၣ်ဘၣ်, က ဒ်ဆၣ်လၢအလီၤတဲာ်, ဒ်ခ့ယုၢ်ကညီရူၤရူၤ, ဒ်ထံအါသီၣ်အသိး. တၢ်စံးဆၢမ့ၢ်ဝဲဒၣ် ဂၤ ဒ်ထံအါသီၣ်အသိးန့ၣ်လီၤ. 27, ပှၤကညီဖိခွါအစုထွဲအလိၤန့ၣ် တၢ်မနုၤအိၣ်လဲၣ်. ကဒိၣ်, နး, ခ ဆၣ်နွံဖျၢၣ်, ဂၤ လံာ်တၢ်မူန့ၣ်လီၤ. အတၢ်စံးဆၢမ့ၢ်ဝဲဒၣ် ခ ဆၣ်နွံဖျၢၣ်န့ၣ်လီၤ. ဖျါလၢအဆၢဒိၣ် 1 အဆၢဖိ 16. 28, ပှၤကညီဖိခွါအကိာ်ပူၤ တၢ်မနုၤဟဲထီၣ်ထီၣ်လဲၣ်. က မ့ၣ်အူဒီးသူၣ်ဖျၢၣ်တၢ်စံၣ်ညီၣ်, ခ နးလၢအကနၣ်အ့ၣ်ဂ့ၤလၢအကနၣ်အိၣ်ခံခီလိာ်, ဂၤ တၢ်အၢၣ်တီၣ်. အတၢ်စံးဆၢမ့ၢ်ဝဲဒၣ် ခ နးလၢအကနၣ်အ့ၣ်ဂ့ၤလၢအကနၣ်အိၣ်ခံခီလိာ်. ဖျါလၢအဆၢဒိၣ် 1 အဆၢဖိ 16 န့ၣ်လီၤ. 29, ပှၤကညီဖိခွါအမဲာ်အနါမၤသးဒ်လဲၣ်. က ဒ်ထးခိၣ်အသိး, ခ ဒ်မုၣ်ကပီၤထီၣ်လၢအစိကမီၤအပူၤအသိး, ဒ်မုၣ်ကပီၤအသိး, ဂ မ့ၣ်အူလၢ်အသိး. တၢ်စံးဆၢမ့ၢ်ဝဲဒၣ် ခ ဒ်မုၣ်ကပီၤထီၣ်လၢအစိကမီၤအပူၤအသိး, ဒ်မုၣ်ကပီၤအသိးန့ၣ်လီၤ. 30, စီၤယိၤဟၣ်တၢ်မၤအသးဒီးအီၤဒ်လဲၣ် ဖဲအထံၣ်ဘၣ်ပှၤကညီအဖိခွါအလၤကပီၤအခါန့ၣ်, က လီၤဃံၤလၢအခီၣ်ထံးဒ်ပှၤသံအသိး, ခ ပျံၤတၢ်ဒီးအုၣ်အးကွံာ်, ဂ သူၣ်အုးသးအုးဘၣ်ကိၢ်ဘၣ်ဂီၤ. ဖျါဖဲအဆၢဒိၣ် 1 အဆၢဖိ 17, အတၢ်စံးဆၢန့ၣ်မ့ၢ်ဒၣ် ခ လီၤဃံၤလၢအခီၣ်ထံးဒ်ပှၤသံအသိး. 31, ပှၤကညီဖိခွါအံၤစံးလီၤအသးလၢအမ့ၢ်တၢ်မနုၤလဲၣ်. က စံးဝဲဒၣ် ယမ့ၢ်တၢ်အခီၣ်ထံးဒီးတၢ်အကတၢၢ်, ခ စံးဝဲဒၣ် ယမ့ၢ်တၢ်မူအကလုၢ်, ဂ စံးဝဲဒၣ် ယမ့ၢ်ယွၤလၢအမူအဖိခွါန့ၣ်လီၤ. တၢ်စံးဆၢန့ၣ် ဖျါဖဲ လီၣ်ဖျါအဆၢဒိၣ် 1 အဆၢဖိ 17, ယမ့ၢ်တၢ်အခီၣ်ထံးဒီးတၢ်ကတၢၢ်န့ၣ်လီၤ. 32, ပှၤကညီဖိခွါဟ့ၣ်တၢ်နဲၣ်ကျဲဆူစီၤယိၤဟၣ် ကဘၣ်မၤမနုၤလဲၣ်. က တၢ်လၢနထံၣ်ဘၣ်အီၤတဖၣ်ကွဲးတက့ၢ်. ခ ကကွၢ်ထီၣ်တၢ်ဆူမူခိၣ်, ဂ ကကွဲးပှၤစီဆှံပှၤသးတီတဖၣ်အမံၤ. အတၢ်စံးဆၢမ့ၢ်ဝဲဒၣ် က တၢ်လၢနထံၣ်ဘၣ်အီၤတဖၣ်ကွဲးတက့ၢ်. ဖျါဖဲအဆၢဒိၣ် 1 အဆၢဖိ 19 န့ၣ်လီၤ. 33, ပှၤကညီဖိခွါအစုထွဲအလိၤဆၣ်နွံဖျၢၣ်န့ၣ် အဲၣ်ဒိးပာ်ဖျါထီၣ်တၢ်မနုၤလဲၣ်. က မူခိၣ်နွံဘ့ၣ်, ခ တၢ်အိၣ်ဖှိၣ်နွံပူၤအကလုာ်တဖၣ်, ဂ ယွၤအသးနွံဖျၢၣ်. ဖျါဖဲအဆၢဒိၣ် 1 အဆၢဖိ 20, တၢ်အိၣ်ဖှိၣ်နွံပူၤ မ့တမ့ၢ်တၢ်အိၣ်ဖှိၣ်နွံဖှိၣ်အကလုာ်တဖၣ်န့ၣ်လီၤ. 34, စီၤယိၤဟၣ်ထံၣ်မ့ၣ်အူဒၢထူနွံဖျၢၣ်န့ၣ်မ့ၢ်တၢ်မနုၤလဲၣ်. က တၢ်အိၣ်ဖှိၣ်နွံဖှိၣ်အကလုာ်နွံဂၤ, ခ တၢ်အိၣ်ဖှိၣ်နွံပူၤ တၢ်အိၣ်ဖှိၣ်နွံဖှိၣ်, ဂ ယွၤအသးနွံဖျၢၣ်. ဖျါဖဲလံာ်ဆၢဒိၣ် 1 အဆၢဖိ 20, ခ တၢ်အိၣ်ဖှိၣ်နွံပူၤ လၢအမ့ၢ်တၢ်အိၣ်ဖှိၣ်နွံဖှိၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်လံာ်လီၣ်ဖျါအဆၢဒိၣ် 1, ကစၢ်ခရံာ်လၢအမ့ၢ်ပသးသမူအတၢ်အုၣ်ခီၣ်, အဝဲအတၢ်ပာ်ဖျါထီၣ်အသးအတၢ်မ့ၢ်တၢ်လီၤတံၢ်လီၤဆဲး, အဝဲမ့ၢ်တၢ်လၢပဂီၢ်ဒ်လဲၣ်, အဝဲပာ်ဖျါန့ၢ်ပှၤ, ဒီးအက့ၢ်အဂီၤအိၣ်ဒ်လဲၣ်, အဝဲတဲန့ၢ်ပှၤလီၤတံၢ်လီၤဆဲး, ဒီးအကတၢၢ်န့ၣ် အဝဲပာ်ဖျါန့ၢ်ပှၤလၢ တၢ်လီၣ်ဖျါအဝဲအံၤန့ၣ် အဝဲလီၣ်ဖျါထီၣ်ဝဲဒၣ်ဆူစီၤယိၤဟၣ်အအိၣ်, ခီဖျိလၢသူဝဲဒၣ်မူခိၣ်ကလူး, ဒီးမူခိၣ်ကလူးန့ၣ် လီၣ်ဖျါထီၣ်ဝဲဒၣ်ခရံာ်အတၢ်လီၣ်ဖျါအံၤဆူစီၤယိၤဟၣ်အအိၣ်လီၤန့ၣ်, အဝဲအံၤပမၤလိန့ၢ်ဝဲဒၣ်လၢလံာ်လီၣ်ဖျါအဆၢဒိၣ် 1 အပူၤန့ၣ်လီၤ. မ်ပကဘၣ်ဆိၣ်ဂ့ၤလၢပမၤလိသကိးလံာ်လီၣ်ဖျါအဃိန့ၣ်တက့ၢ်. ပလံာ်စီဆှံ ဘၣ်တၢ်ကွဲးအီၤလၢ